ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 1 သီနီၤ 2024 နံၣ်အနံၤနီၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲလၢနံၣ်ထီၣ်သီနံၤအဃိန့ၣ် ယကတဲယွၤတၢ်ကစီၣ် တၢတဘိန့ၣ် မ့ၢ်ဝဲဒၣ်လၢ သုးက့သၢနီၤ, သုးက့သၢလီၢ်ကဝီၤနီၤ ဖဲချၢၣ်လွံၢ်ထူၣ်ကီၢ်ရ့ၣ်ကိးပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟဲခးလီၤဝဲဒၣ်ဒီးကဘီယူၤတၢၤလၢကျိဖးဒိၣ်အဃိန့ၣ် ဘၣ်ဝဲဒၣ် ကမျၢၢ်ထံဖိကီၢ်ဖိနီၤ တၢ်ဘၣ်သံ ကမျၢၢ်ထံဖိအိၣ်နီၤ ဘၣ်တၢ်ဘၣ်ဒိတၢ်ကစီၣ်ပာ်ဖျါတခါနီၤ. ဒီးလၢအဝဲတခါန့ၣ် မ့ၢ်ဝဲဒၣ်လၢ ယ့နီၤ တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်ခံတီၤန့ၣ် အပူၤကွံာ်န့ၣ်မး တၢ်ကစီၣ်န့ၣ် တဲပၠးဘၣ်ဒီးလၢဘၣ်ဆၣ်နာ်က့န့ၣ် တဲဝဲလဲၤခးဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲသၢဂၤန့ၣ် ပလဲၤခးတၢ်န့ၣ် သုးပာ်ဖှိၣ်ဖးအါညါနီၤ စခါခံဖျၢၣ်ညါမးနီၤ. ဒီးတၢ်ကစီၣ်အဝဲတခါန့ၣ် ကတဲပၠးလၢ ရခၢၣ်ကီၢ်စဲၣ်နီၤ ရခၢၣ်ကီၢ်စဲၣ်ထီၣ်သ့ဝဲဒုၣ်ဒါသုးမီၤစိရိၤအ ဗျူဟာကုန်း စခါတၢ်လီၢ်တတီၤနီၤ ဒီးလၢ ယိၤဒိၣ်ကလံၤစိးနီၤ TNLA န့ၣ် ထီၣ်သ့န့ၢ်ဝဲဒၣ် အဝဲဒၣ် ဝ့ၢ်ဒီးတဖျၢၣ်လံနီၤ. မ့ၢ်တၢ်ကစီၣ်ပာ်ဖျါန့ၣ် ဝဲဒၣ်လၢ တၢ်ပၢဆှၢကရူၢ်ကရၢလၢပဝဲဒၣ် ကီၢ်သူလ့ၤတၢ်ပၢတၢ်ပြးလီၢ်ကဝီၤဒီး တၢ်သ့န့ၢ်တၢ်တအိၣ်ဒံးဘၣ်နီၤ တၢ်ဒုးကစီၣ်တပၢၢ်ယဘၣ် အိၣ်လၢပလဲၤခးလၢယ့တၢ်လီၢ်န့ၣ် မ့ၢ်လၢသုးက့ဃုပၢပြးလီၢ်ကဝီၤယမးနီၤ. ဒီးဖဲမၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ် ပာ်ဖျါန့ၣ်လီၤ. တဲဆိလၢသုးက့သၢနီၤ ဖဲချၢၣ်လွံၢ်ထူၣ်ကီၢ်ရ့ၣ်နီၤ ချၢၣ်လွံၢ်ထူၣ်ကီၢ်ရ့ၣ်အကိပူၤန့ၣ် မ့ၢ်ဝဲဒၣ်လၢ သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ် အကဘီယူၤနီၤ ဟဲခးလီၤမ့ၣ်ပိၢ်ဖးဒိၣ်ဒီး ခးလီၤဒီး ကျိဖးဒိၣ်အိၣ်က့နီၤ. ကန့ၣ်အဃိန့ၣ် ဘၣ်သံဝဲ သဝီဖိတဂၤဒီး ပှၤဖိသၣ်ဖိသၢဂၤဒီး ပှၤသးပှၢ်တဂၤဘၣ်ဒိဝဲတၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်နီၤ ချၢၣ်လွံၢ်ထူၣ်ကီၢ်ရ့ၣ်န့ၣ် မ့ၢ်ဝဲဒၣ် သဝီအိၣ်ဖဲန့ၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤ အကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤဝဲဒၣ်နီၤ ဟဲခးလီၤဒီးကျိဖးဒိၣ်က့နီၤ ဟဲခးလီၤဒၣ်ဒီးကျိ အဝဲဒၣ်အီလံၤကၢသ့ၣ်တဖၣ်က့အိၣ်အဃိန့ၣ် ဘၣ်သံဝဲသဝီဖိတဂၤနီၤ ဒီးဘၣ်ဒိဝဲလွံၢ်ဂၤအိၣ်ဝဲန့ၣ် မ့ၢ်ဝဲဒၣ် KNU တခၢၣ်သးတၢ်ကစီၣ်ပာ်ဖျါထီၣ်ဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါ December 29 သီမုၢ်ဟါလီၤနီၤ မုၢ်ဟါလီၤ 3 နၣ်ရံၣ် 39 မံးနံး တုၤလၢဝဲဒၣ် 5 နၣ်ရံၣ် 24 မံးနံးန့ၣ် ဒုၣ်ဒါကဘီယူၤ jet fighter သ့ၣ်တဖၣ်န့ၣ်နီၤ ဒီး helicopter သ့ၣ်တဖၣ်န့ၣ် ဟဲနုာ်လီၤခးဝဲဒၣ်ဖဲပဲနွဲၣ်ကိနီၤ ပဲနွဲၣ်ကိဝ့ၢ်ဂီၤထံး ကိးဝဲလၢသဲကီသဝီနီၤ ဟဲတၢၤလီၤမ့ၣ်ပိၢ်န့ၣ် 27 ဖျၢၣ်ညါနီၤ ဒီးအီလံၤကၢန့ၣ် ဟဲခးလီၤအိၣ်ယဲၢ်ဘျီညါ အိၣ်ဝဲယဲၢ်ဘျီညါန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါ December အသီ 30 ဂီၤခီ အနၣ်ရံၣ် 10 27 မံးနံးအဆၢကတီၢ် တုၤလၢနၣ်ရံၣ် 10 35 မံးနံးအဆၢကတီၢ်န့ၣ်နီၤ ဒုၣ်ဒါကဘီယူၤ jet fighter တဖၣ်န့ၣ် ဟဲခးလီၤတၢ်ဒီးဖဲန့ၣ် နၢ်သးကွ့ အဝ့ၢ်ကိပူၤန့ၣ် တၢၤလီၤမ့ၣ်ပိၢ်ခံဖျၢၣ်နီၤ ဒီးဟဲခးလီၤတၢ်ဒီးအီလံၤကၢန့ၣ် အိၣ်ဝဲဒၣ်သၢဘျီန့ၣ် သ့ၣ်ညါဘၣ်န့ၣ်လီၤနီၤ. တုၤလၢဂီၤခီ အနၣ်ရံၣ် 10 မံးနံး 40 တုၤလၢနၣ်ရံၣ် 10 44 မံးနံး ဖဲပဲနွဲၣ်ကိ အဂီၤထံးကိးလၢသဲကီသဝီနီၤ တၢ်ဒီတကျိၤန့ၣ် ဒုၣ်ဒါ အကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဝဲမ့ၣ်ပိၢ်ခံဘျီနီၤ ဒီးလၢ မုၢ်ဃ့ၢ်လီၤ 12 နၣ်ရံၣ် 47 မံးနံးအဆၢကတီၢ် တုၤလၢ 12 နၣ်ရံၣ် 55 မံးနံးအဆၢကတီၢ် ဖဲနၢ်သးကွ့ဝ့ၢ်ကိပူၤန့ၣ် ဟဲတၢၤလီၤထးဒီးမ့ၣ်ပိၢ်သၢဖျၢၣ်အိၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ်အဃိန့ၣ် ဟဲခးတၢ်ဖဲတကိၣ်ဒၣ်သဝီနီၤ တၢ်လီၢ်တတီၤန့ၣ် ဘၣ်ဝဲဒၣ် သဝီဖိအနံၣ်အိၣ် 54 နံၣ်တဂၤန့ၣ် အမံၤလၢ ဦးဇော်မင်း နီၤ ဒီးအဝဲတဂၤန့ၣ် ဖိသၣ်နံၣ်အိၣ် 7 နံၣ်နီၤ အမံၤလၢ မပြည့်စုံပွင့် နီၤ အဝဲတဂၤန့ၣ် နံၣ်အိၣ် 4 နံၣ်နီၤ အမံၤလၢ မမြင့်ဟန်နီ ဒီးအဝဲတဂၤန့ၣ် အိၣ် 1 နံၣ်နီၤ အမံၤလၢ မဖူဖူ နီၤ ပှၤသ့ၣ်တဖၣ်န့ၣ် ဘၣ်ဒိဝဲဒၣ်န့ၣ်နီၤ ဒီးအဝဲတဂၤန့ၣ် အနံၣ်အိၣ် 30 အမံၤလၢ ဒေါ်ဘဲအူမ နီၤ သံဝဲဒၣ်န့ၣ်လီၤ. ဒီးလၢလါ December 31 သီဖဲမဟါတနံၤဂီၤခီ အနၣ်ရံၣ် 10 27 မံးနံးအဆၢကတီၢ် ဒီးတုၤလၢအနၣ်ရံၣ် 10 35 မံးနံးအဆၢကတီၢ်ကိးပူၤန့ၣ်နီၤ ဒုၣ်ဒါကဘီယူၤ jet fighter သ့ၣ်တဖၣ်ဟဲခးလီၤဒီးဖဲနၢ်သးကွ့အဝ့ၢ်ကိးပူၤန့ၣ် ဟဲတၢၤလီၤမ့ၣ်ပိၢ်ဖးဒိၣ်ခံဖျၢၣ်နီၤ ဒီးဟဲခးလီၤဒီးအီလံၤကၢန့ၣ်သၢဝီနီၤ ကန့ၣ်အဃိန့ၣ် ဖဲပဲနွဲၣ်ကိဝ့ၢ်အဂီၤထံးနီၤ ဖဲသဲကီသဝီ လီၢ်ကဝီၤသ့ၣ်တဖၣ်န့ၣ်နီၤ စးထီၣ်ဒီးလၢ ဂီၤခီနၣ်ရံၣ် 10 တုၤလၢမံးနံး 40 နၣ်ရံၣ် 10 တုၤ 44 မံးနံးအဆၢကတီၢ်န့ၣ်နီၤ ဟဲတၢၤလီၤမ့ၣ်ပိၢ်ခံဖျၢၣ်နီၤ ဒီးတုၤလၢမုၢ်ဃ့ၢ်လီၤ 12 နၣ်ရံၣ် 47 မံးနံး ဒီးလၢ 5 နၣ်ရံၣ် 33 မံးနံး အကတီၢ်ကိးပူၤန့ၣ် jet fighter န့ၣ် ဟဲခးလီၤဝဲဒၣ် တၢ်လၢကဘီယူၤမ့ၣ်ပိၢ်ဖးဒိၣ်န့ၣ် အိၣ်ဝဲဒၣ် 23 ဖျၢၣ်နီၤ. ကန့ၣ်အဃိန့ၣ် ဖဲနၢ်သးကွ့ဝ့ၢ်အကိပူၤန့ၣ် ကိးလၢစ့ၣ်ပၣ် သီခါဖၠၣ်ဒီးဒၣ်စံးစဲး သ့ၣ်တဖၣ်န့ၣ် ဘၣ်ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသ့ၣ်တဖၣ်အံၤနီၤ အဝဲသူဝဲဒၣ်တၢ်ခးပနီၣ်န့ၣ် လၢကမျၢၢ်ထံဖိကီၢ်ဖိအိၣ်တၢ်လီၢ်မးနီၤ ဒူပသဝီဖိသ့ၣ်တဖၣ်န့ၣ် ဟဲခးလီၤဝဲဒၣ်ကျိဖးဒိၣ်န့ၣ် ဟဲခးလီၤတဲာ်လီၤဒီး မ့ၣ်ပိၢ်ဖးဒိၣ်န့ၣ် အဆၢတတဲာ်အိၣ်ဒီးနမၤဝဲဒၣ်န့ၣ် ဖဲနီၢ်သးကွ့ဝ့ၢ် ဒီးပ့ၢ်နၢကိဝ့ၢ် သ့ၣ်တဖၣ်န့ၣ် ဘူးလိာ်သးဒီးသဝီသ့ၣ်တဖၣ်န့ၣ် ခဲအံၤန့ၣ် တၢ်သံတၢ်ဘၣ်ဒိဘၣ်ထံးန့ၣ် အိၣ်ထီၣ်ဝဲဒၣ်နီၤ ကမျၢၢ်ထံဖိကီၢ်ဖိအဟံၣ်အဃီ ဒီးကမျၢၢ်ထံဖိကီၢ်ဖိသ့ၣ်အဝဲဒၣ် အတၢ်စုလီၢ်ခီၣ်ခိၣ်မးနီၤ တၢ်ဖိတၢ်လံၤသ့ၣ်တဖၣ်န့ၣ် ဘၣ်ဟးဂူာ်ဟးဂီၤဝဲအိၣ်ဝဲအါဂီၢ်န့ၣ် တၢ်မၤလၢအစရီအတံာ်အစှၤန့ၣ် ဘၣ်လၢပှၤဃုထၢဝဲဘၣ်အဖၢမုၢ်န့ၣ်နီၤ မ့ၢ်ဝဲဒၣ်လၢ တၢ်ကီတၢ်ခဲထီၣ်ဝဲဒၣ်ဖးဒိၣ်တမံၤနီၤ လၢပဝဲဒၣ် KNU အဂီၢ်န့ၣ် KNU လီၢ်ခၢၣ်သးထုးထီၣ်ဒီးတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်ဝဲဒၣ်လၢသုးက့သၢလီၢ်ကဝီၤတၢ်ကစီၣ်ပာ်ဖျါတဘိနီၤ. ဒီးယကစးတဲပၠးဘၣ်ဒီးလၢ ယ့ကီၢ်ဆၣ်ကိပူၤနီၤ. ဖဲယ့ကီၢ်ဆၣ်ကိပူၤန့ၣ် မ့ၢ်ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် 521 ဒီးခီၣ်ချ့သုးရ့ၣ် 583 နီၤ, အသုးကလၢၤခံဖျၢၣ်န့ၣ်နီၤ ပှၤလဲၤခးဝဲဒၣ်အဃိန့ၣ် သံဝဲသၢဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်အကိပူၤ ဖဲယ့ကီၢ်ဆၣ်အကိပူၤ ဒုၣ်ဒါအသုးကလၢၤခံဖျၢၣ်မးနီၤ, ပှၤလဲၤခးအီၤဒီး drone ယဲ လဲၤခးဒီး ကျိဖးဒိၣ်ယဲ ပှၤလဲၤခးဒီးကျိဖိယဲန့ၣ် ပှၤလဲၤထီၣ်ခးမးနီၤ. ဒုၣ်ဒါသုးမီၤစိရိၤန့ၣ် သံဝဲသၢဂၤအိၣ်ဘၣ်န့ၣ် မ့ၢ်ဝဲဒၣ်လၢ YGF နီၤ ယ့ပၠီၣ်ကၠီသုးကရၢ မ့ၢ်ဝဲဒၣ်လၢ Donetsk သုးကျိၤ သုးဒ့သၢ တဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤလါ December 31 သီနီၤ ဂီၤခီ 5 နၣ်ရံၣ် 45 မံးနံးအဆၢကတီၢ် ဖဲယ့ကီၢ်ဆၣ်အကိပူၤနီၤ, ဖဲကၠီယွၤသဝီဒုၣ်ဒါအသုးကလၢၤမ့ၢ်လၢ စကခ အစုဒုၣ်စုတီၤဖီလာ် ခမရ 521 နီၤ ဒီးအဝဲဒၣ်ခီၣ်ချ့သုးရ့ၣ် 583 သုးကလၢၤခံတီၤန့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်လဲၤခးဝဲဒၣ်ဒီးကျိဖးဒိၣ်နီၤ, ဒီးကျိဖိဒီး drone သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲကတံာ်တာ်ဝဲတနၣ်ရံၣ်ဃၣ်ဃၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါန့ၣ် ဒုၣ်ဒါတကပၤန့ၣ် သံဝဲသၢဂၤ မ့မ့ၢ်လၢဒုၣ်ဒါတပၤန့ၣ် အဝဲခးဃီၤက့ၤဝဲကျိဖးဒိၣ်ဒီး ပဝဲဒၣ်တၢ်ပၢဆှၢကရူၢ်တပၤန့ၣ်က့ အတၢ်ဘၣ်ဒိဘၣ်ထံးတအိၣ်ဘၣ် တၢ်မၤလၢ drone န့ၣ် ဟးဂီၤကွံာ်ဝဲခံဘ့ၣ်န့ၣ်နီၤ, ပာ်ဖျါထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖဲကၠီယွၤသဝီ အဂီၤထံးသ့ၣ်တဖၣ်မးနီၤ, ကျဲမုၢ်ဖးဒိၣ်ခိၣ်ဂ့ၤနီၤ, တၢ်သ့ၣ်တဖၣ်န့ၣ် ပဝဲတၢ်ပၢဆှၢကရူၢ်န့ၣ် မၤပျီရှဲလဲဝဲဒၣ်အလီၢ်ကဝီၤဖဲန့ၣ် ကတံာ်တာ်ဝဲ 6 နၣ်ရံၣ်ဃၣ်ဃၣ်ဒီး အတၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး က့ၤဝဲလီၢ်ခံန့ၣ်အဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် တၢ်ဝဲန့ၣ်မ့ၢ်ဝဲဒၣ်သုးပာ်ဖှိၣ်မ့ၢ်လၢ YGF ယ့ပၠီၣ်ကၠီသုးကရၢ မ့ၢ်ဝဲဒၣ် Donetsk သုးကျိၤသုးဒ့သၢနီၤ, အသုးပာ်ဖှိၣ်ဒီးလၢမ့ၢ်ဝဲဒၣ် Donetsk သုးကျိၤ NSRF, တၢ်လၢ NSRF န့ၣ်မ့ၢ်ဝဲဒၣ်လၢ တလၢၤအသုးမုၢ်ဒိၣ်နီၤ, ဒီး ABSDF န့ၣ် ပှၤကၠိဖိသုးမုၢ်ဒိၣ်ဒီးဝဲဒၣ် အသုးရ့ၣ်တၢမးနီၤ, NSRO န့ၣ်မ့ၢ်ဝဲဒၣ်လၢ တလၢၤအသုးမုၢ်ဒိၣ်က့နီၤ, တလၢၤသုးမုၢ်ဒိၣ်အိၣ်ခံဖုဒီး YGF နီၤ ယ့ပၠီၣ်ကၠီသုးကရၢ သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ် လဲၤဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အခါအံၤမ့ၢ်လၢ သုးက့ဃုလီၢ်ကဝီၤလီၤနီၤ, ဒီးအါတက့ၢ်န့ၣ် အကွဲးလၢသုးက့ဃုနီၤ, အဝဲအိၣ်တလၢၤကီၢ်စဲၣ်ကိးပူၤမးနီၤ. ဒီးယကစးတဲဘၣ်ဒီးလၢ ယကစးတဲလၢ ရခၢၣ်ကီၢ်စဲၣ်နီၤ, အတၢ်ဟဲမ့ၢ် breaking news နီၤ, တၢ်ကစီၣ်န့ၣ် ဝဲဒၣ် post လီၤခဲလီၤ, တဲဝဲဒၣ်ဖဲကၠီၣ်တီၤကီၢ်ဆၣ်နီၤ, ဒုၣ်ဒါ အသုးကလၢၤမ့ၢ်ကွဲးလၢ တင်းမ ဗျူဟာကုန်း နီၤ, တၢ်န့ၣ် ဗျူဟာ သုးကလၢၤလၢလဲၣ်နီၤ ပှၤထီၣ်ခးတၢ်နီၤ, AA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်နီၤ, ဒုၣ်ဒါတကပၤန့ၣ် ဟဲခးလီၤကဒါဒီးကဘီယူၤအိၣ်ဝဲဒၣ်အါဂီၢ်န့ၣ်နီၤ, ဒုၣ်ဒါတကပၤန့ၣ် အတၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်နီၤ, တၢ်ကစီၣ်ပာ်ဖျါနီၤ, ရခၢၣ်ကီၢ်စဲၣ်နီၤ ဖဲကၠီၣ်တီၤကီၢ်ဆၣ်အကိပူၤ ဒုၣ်ဒါအသုးကလၢၤဖးဒိၣ်ကိးဝဲလၢ တင်းမ ဗျူဟာကုန်း နီၤ, တၢ်လၢ ဗျူဟာကုန်း နီၤန့ၣ် သုးကလၢၤဖးဒိၣ်လီၤနီၤ, တၢ်လီၢ်တတီၤန့ၣ် ဝဲဒၣ်ရခၢၣ်သုးမုၢ်ဒိၣ် AA သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤန့ၣ် အကဘီယူၤသ့ၣ်တဖၣ်ဟဲခးလီၤက့ၤတၢ်အိၣ်ဝဲဒၣ်အါဂီၢ်ဒီး သ့ၣ်ညါဘၣ်လၢ ရခၢၣ်သုးမုၢ်ဒိၣ် သုးဂ့ၢ်ကီၢ်ချၢတၢ်ကစီၣ်အအိၣ်န့ၣ်လီၤနီၤ. ဖဲကၠီၣ်တီၤကီၢ်ဆၣ်အကိပူၤ ဒုၣ်ဒါဝဲဒၣ် အတင်းမ ဗျူဟာကုန်း သုးကလၢၤဖးဒိၣ်တဖျၢၣ်အံၤနီၤ, ရခၢၣ်သုးမုၢ်ဒိၣ်န့ၣ် လဲၤထီၣ်ခးဝဲဒၣ်လၢလါ December အလါကိးပူၤန့ၣ်နီၤ, စးထီၣ်ခးဝဲန့ၣ် ဖဲတနံၤညါလါ January ထီၣ် 1 သီနီၤ, မ့ၢ်ဝဲဒၣ်လၢ 2024 နံၣ်အနံၤဖဲတနံၤညါအံၤနီၤ, ထီၣ်သ့ရှဲလဲမၤပျီန့ၣ် အိၣ်ဝဲဒၣ်ခဲလၢာ်လံန့ၣ်နီၤ, ဒီးဒုၣ်ဒါသုးမီၤစိရိၤတကပၤန့ၣ် ဖဲမဟါဂီၤခီ 6 နၣ်ရံၣ် sorry, ဖဲတနံၤညါမးနီၤ ဂီၤ 6 နၣ်ရံၣ်စ့ၢ်န့ၣ် ပှၤလဲၤစးထီၣ်လဲၤထီၣ်ခးနီၤ, ခးကၠိဒီးကျိဖးဒိၣ်က့ၤ, ဒီးဒုၣ်ဒါသုးမီၤစိရိၤပှၤန့ၣ်န့ၣ် ဟဲခးက့ၤတၢ်ဒီး ဟဲခးက့ၤတၢ်ဒီးကဘီယူၤအိၣ်က့ၤနီၤ, ဒီးဟဲခးလီၤတၢ်ဒီးအတွဲလၢ drone နီၤ, drone လၢကျိဖးဒိၣ်လၢအဝဲဒၣ်ဟဲလၢအတွဲလၢန့ၣ်မး, ဟဲခးလီၤခးကၠိဝဲအိၣ်ယဲန့ၣ်, ခးဝဲဒၣ် အဆၢတတဲဘၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ်ပာ်ထီၣ်သ့ဝဲဒၣ်စခါခဲအံၤတဖျၢၣ်န့ၣ်, မ့မ့ၢ်လၢ AA ခီန့ၣ် ဘၣ်လၢရှဲလဲပျီဝဲဘၣ်ဖၢမုၢ်န့ၣ်လီၤနီၤ. ဘၣ်ဆၣ်သနာ်က့လၢအန့ၢ်ဘၣ်တၢ်စုကဝဲၤကျိချံပှၤသၣ်ကျိသ့ၣ်တဖၣ်န့ၣ်ဒီး အတၢ်ပာ်ဖျါတအိၣ်ဝဲဒံးဘၣ်နီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤ ပှၤဝဲန့ၣ် ပှၤထီၣ်သ့ထံၣ်ဃီန့ၣ် သ့တဘျီတန့ၢ်ဘၣ်နီၤ တၢ်သ့ဝဲလၢလါ December လါကိးပူၤန့ၣ် ကတံာ်တာ်ဝဲဒၣ် တဘျုးသီလၢယဲၢ်န့ၣ် လါ December တခါဒီးထီၣ်လၢ လါ January ထီၣ်လံမ့ၢ်နီၤ, ပာ်ဝဲလၢအသီ 10, 20 လီၤတံၢ်ကျါနီၤ, ပှၤထီၣ်သ့လၢန့ၣ်မ့ၢ်နီၤ, ဝဲဒၣ်လၢတၢ် ပှၤသုးက့ဃုပှၤထီၣ်သ့စခါသ့ၣ်တဖၣ်န့ၣ် လၢန့ၣ်တဖုန့ၣ်န့ၢ်ဒံးက့နီၤ, အတန့ၢ်ဘၣ်လၢဒဲကီးကရၢဝ့တန့ၢ်ဒံးဘၣ်နီၤ, ကီးကရၢဝ့တကးဘၣ် နၢ်ဝဲလၢဒဲဆီနခွါန့ၣ် လီၤဂာ်လၢဒဲ အဝဲ ပယီၤသ့ၣ်တဖၣ်န့ၣ် ဟဲထီၣ်ကဒါက့ၤန့ၢ်ဂ့ၤနီၤ တၢ်ကစီၣ်ပာ်ဖျါတအိၣ်ဒံးဘၣ် နာ်က့ပှၤတဲဝဲလၢကလံၤကျါနၢ်ဟူဘၣ်လံနီၤ, နပှၤ comment ယၤန့ၣ် အိၣ်ယဲၢ်န့ၣ် ဒဲဆီနခွါန့ၣ် ဝဲဒၣ် ပယီၤဟဲထီၣ်ကဒါန့ၢ်လံဃီနီၤ, အဝဲသ့ၣ်န့ၣ် ကနၣ်လၢကလံၤတၢ်ကစီၣ်မးတအိၣ် နာ်က့တၢ်ကစီၣ်လၢပှၤဖီၣ်လီၤတအိၣ်ဒံးဘၣ်နီၤ လၢပှၤကတဲလီၤဝဲ အဝဲဒၣ် ဆၣ်ဆၣ်သ့ၣ်န့ၣ် တအိၣ်နီတခါဒံးဘၣ်နီၤ, နလၢ ယထံၣ်ဘၣ်လၢပှၤတဲကလံၤလီၤန့ၣ် မ့ၢ်ဒၣ်လၢဒဲ မ့ၢ် online စ့ၢ် တၢ်ကစီၣ်ပှၤကလုာ်သန့သ့ၣ်တဖၣ်တဲဝဲလီၤမ့ၢ်နီၤ, သူၣ်ခုသးခုရၣ်နီၤ တဲထီၣ်န့ၢ်ဂ့ၤလံနီၤ, န့ၢ်ဂ့ၤနီၤ ဝဲဒၣ် ပှၤသုးဖိဖဲန့ၣ်ကျါန့ၣ် ပာ်ဝဲလၢသုးယဲၢ်ကီနီၤ, တဲဒ်လဲၣ်န့ၣ် တဲဝဲဒၣ် တၢ်ဒုးကဲထီၣ်ဖဲန့ၣ် တံာ်တာ်ဝဲဒၣ်အသီ 50 နီၤ, အကစးထီၣ်ဝဲလၢလါ December, လါ December တကးန့ၣ် စးထီၣ်ဝဲလၢန့ၣ် လၢအဝဲဒၣ် လါ November 27 န့ၣ်ခီနီၤ, လါဝဲဒၣ်ဖဲန့ၣ်ခီ စးထီၣ်ဝဲန့ၣ်ဖဲန့ၣ်, ကဲဝဲဒၣ်တၢ်ဒုးကဲထီၣ်ဝဲဒၣ်အသီ 50 မ့ၢ်နီၤ, တၢ်နီၢ်န့ၣ် တၢ်လီၢ်န့ၣ် ပှၤထီၣ်သ့န့ၢ်ဝဲတနီၤမ့ၢ်နီၤ အိၣ်လၢထံကျိမ့ၢ်နီၤ, အထံၣ်ညါမ့ၢ်န့ၣ် အထံၣ်ညါမ့ၢ်န့ၣ် ကမ့ၢ်ဝဲဒၣ် ပယီၤန့ၣ် ကအိၣ်ဝဲလၢမုၢ်နုာ်တပၤနီၤ အဝဲဒၣ်ဆီနခွါအစခါန့ၣ်, လၢမုၢ်ထီၣ်န့ၣ် အစခါန့ၣ် လၢမုၢ်ထီၣ်ဘၣ်န့ၣ် ပဝဲဒၣ် ကညီထူၣ်ဖျဲးသုးမုၢ်ဒိၣ်ဆ့ၣ်နီၤ, တၢ်ထူၣ်ဖျဲးသုးမုၢ်ဒိၣ်နီၤနီၤ, သုးခိၣ်အဲၣ်သ့ဝါစ့ၢ်အဖဲန့ၣ် အဝဲဒၣ် လါယဲၢ်ဘဲထလၢန့ၣ် ဆ့ၣ်နီၤအိၣ်ဝဲဖဲန့ၣ်မ့ၢ်နီၤ, လၢခံအပှၤန့ၣ်, ဒီးလၢနပှၤန့ၣ် အိၣ်ဝဲဒၣ် ပယီၤန့ၣ် အစခါဝဲဒၣ် ပှၤနီၣ်ဂံၢ်အိၣ် 30 လီၤတဒၣ်, 30 န့ၣ် အိၣ်ဝဲလၢတၢ်ပူၤန့ၣ် တၢ်ချၢဃံမၤဟးထီၣ်တန့ၢ်ဘၣ်နီၤ, ဖီအီၣ်မ့ၤအီၣ်တန့ၢ်ဘၣ်န့ၣ် အိၣ်ဝဲအသီ 50 န့ၣ် အီၣ်ဝဲကဲလဲၣ်နီၤ အီၣ်သ့ဒံးနီၤ, လၢကဖီၣ်ဝဲလၢတၢ်ပူၤယဲၢ်ဃီ, ဒီးပှၤအိၣ်ဂၤ 30 လီၤဒီး လဲၤခးတပျုာ်စ့ၢ်ကီး တၢ်လီၤ drone မ့ၢ်ဖိဒီနံၤဒီနၤန့ၣ် တူၢ်ဝဲပှဲၤလၢလံနီၤ, ယဆိကမိၣ်သးတၢ်လီၢ်န့ၣ် အမ့ၢ်တဲနာ်က့အကီဘၣ်ဆၣ်နာ်က့န့ၣ် မ့ၢ်ဝဲတဲတၢ်ကတိၤတၢ်တကီထဲသိးလၢအဝဲဒၣ် မိၢ်လိာ်ကၠိလၢဖဲထါစခါန့ၣ်ဘၣ်နီၤ, မိၢ်လိာ်ကၠိဖဲထါစခါန့ၣ် အိၣ်လၢတၢ်လူၢ်ခိၣ်ဒီး နဘၣ်လဲၤထီၣ်လၢလ့ကပၤဒီး နဘၣ်လဲၤထီၣ်ခးဒီးနီၤ, အဝဲစခါန့ၣ် ယဆိကမိၣ်လၢတၢ်ပၢၤခိၣ်ပၢၤဒီန့ၣ် အတမ့ၢ်တၢ်လူၢ်ခိၣ်ဘၣ်, တၢ်မ့ၢ်လၢတၢ်ကဒိကဒိခိၣ်လီၤနီၤ, ခါတယၤဘၣ်မးဒီး ဆီနခွါတၢ်ဂီၤဒီးပှၤဒိလီၤထံမးနီၤ, နာ်က့ တန့ၢ်ဘၣ်အပျဲၢ်နီၤလၢ ပယီၤန့ၣ် ဟဲက့ၤထီၣ်ဆ့ၣ်နီၤကန့ၢ်လံမးနီၤ, တၢ်ကစီၣ်န့ၣ်ပာ်ဖျါန့ၣ်, ပှၤတဲလၢကလံၤကျါမး နၢ်ဟူဝဲန့ၣ် မ့ၢ်မ့ၢ်တလီၤတံၢ်သ့ၣ်ညါဘၣ်နီၤ, မ့ၢ်ထံၣ်ဘၣ်လီၤတံၢ်လီၤဆဲးလီၤကတဲဘၣ်ဝဲဒၣ်တဝီနီၤ, ဒီးယကစးတဲဒၣ်လၢ အဝဲဒၣ် ယိၤဒိၣ်ကလံၤစိးနီၤ, ယိၤဒိၣ်ကလံၤစိးန့ၣ် သ့န့ၢ်ဝဲဒၣ်ဝ့ၢ်တဖျၢၣ်လံနီၤ, တဲဝဲဒၣ် TNLA တၢ်ထူၣ်ဖျဲး TNLA ပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ် မါငီၣ်အဝ့ၢ်နီၤ, သ့န့ၢ်ဝဲခဲလၢာ် ရှဲပျီန့ၣ်ခဲလၢာ်လံနီၤ တၢ်ကစီၣ်ပာ်ဖျါနီၤ, ယိၤဒိၣ်ကလံၤစိးနီၤ, ဖဲကၠီၣ်မဲၢ်ကီၢ်ဆၣ်အကအိၣ်ဖဲန့ၣ် မါငီၣ်အဝ့ၢ်နီၤ, ဒုၣ်ဒါသုးမီၤစိရိၤအသုးကလၢၤဖဲန့ၣ်သ့ၣ်တဖၣ်ခဲလၢာ်န့ၣ် TNLA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲခဲလၢာ်လံဒီး ဖဲမါငီၣ်အဝ့ၢ်နာ်က့န့ၣ် သ့ဝဲဒၣ်ဝံၤခဲလၢာ် ရှဲပျီဝဲန့ၣ်လံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. လၢအပူၤကွံာ်လါ December 29 သီန့ၣ် အဝဲသ့ၣ်စးထီၣ်ဒုးဝဲဒၣ် လီၢ်ကဝီၤန့ၣ်မး ဘၣ်ဃးလၢမါငီၣ်ဖဲန့ၣ် ကၠီၣ်မဲၢ်ကီၢ်ဆၣ်အကအိၣ်န့ၣ်မးနီၤ ဖဲမါငီၣ်အဝ့ၢ်န့ၣ် လဲၤနုာ်လီၤခးဝဲဒၣ် ဒီးဒုၣ်ဒါသုးကလၢၤဖဲန့ၣ်သ့ၣ်တဖၣ်န့ၣ် လဲၤနုာ်ခးဝဲန့ၣ် ကတံာ်တာ်ဝဲဒၣ်သၢသီလီၤနီၤ. ကန့ၣ်အဃိ ဖဲသၢသီဖဲလါမဟါလါ December 31 သီ မုၢ်နၤခီန့ၣ် လဲၤနုာ်ထီၣ်ခးဝဲဒၣ် ဗျူဟာကုန်း နီၤ, ဒီးအယဲစခန်းနီၤ, ဒီးအဒုၣ်ဒါစုဒုၣ်စုတီၤဖီလာ် အရူအတ့သ့ၣ်တဖၣ်န့ၣ် သ့န့ၢ်ဝဲဒီးမၤရှဲလဲမၤပျီဒွဲၣ်အူဝဲခဲလၢာ်လံန့ၣ် ဒွဲၣ်အူဝဲန့ၣ်မးနီၤ သ့န့ၢ်ဝဲမးနီၤ ခီပညီထီၣ်ဆ့ၣ်နီၤဝဲန့ၣ်လံမးနီၤ, တၢ်ထီၣ်ဆ့ၣ်နီၤဝဲန့ၣ်ဘျီန့ၣ် လၢဒွဲၣ်အူဝဲန့ၣ် ဘၣ်ဆ့ၣ်နီၤဝဲမးနီၤ, ခဲအံၤန့ၣ် ဝ့ၢ်တဖျၢၣ်န့ၣ် ကိးလၢမါငီၣ်နီၤ, မါငီၣ်နီၤ မါငီၣ်ဝ့ၢ်န့ၣ် သ့န့ၢ်ဝဲလံန့ၣ် TNLA သုးမုၢ်ဒိၣ်သ့ၣ်တဖၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤပာ်နာ်က့န့ၣ် ဟဲခးလီၤတၢ်ဒီးကဘီယူၤလၢ jet fighter နီၤ, ယဲၢ်ဘျီ, ဒီး Y-12 နီၤ, Y-12 မးနီၤ, ဟဲခးလီၤတၢ် 12 ဘျီနီၤ, တကးဒံးဘၣ်နီၤ ဖဲမါငီၣ် အဝဲဒၣ်ဒုၣ်ဒါအသုးကလၢၤသ့ၣ်တဖၣ်နာ်က့န့ၣ် ခးတပျုာ်တပျီဃီဝဲကျိဖးဒိၣ်န့ၣ် အိၣ်ဝဲဒၣ်အဘျီ 30 နီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးကလၢၤသ့ၣ်တဖၣ်န့ၣ် တၢ်သ့န့ၢ်ဝဲလၢလီၢ်ခံန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအကျိဖးဒိၣ်န့ၣ် ပၣ်ဃုာ်ဒီး howitzer တခိၣ်ဒီးလံနီၤ, ကျိမျိာ်ဖးဒိၣ်တခိၣ်ဒီးနီၤ, ဒီးကျိဖိန့ၣ်အါအါဂီၢ်နီၤ, ဝံၤတဘျီဒီး ကျိဖိန့ၣ်အါအါဂီၢ်ဂီၢ်နီၤ ဒီးအဝဲ ကျိချံပှၤသၣ်မးနီၤ မ့ၣ်ပိၢ်သ့ၣ်တဖၣ်ကျိဖးန့ၣ် သုးတၢ်ပီးတၢ်လီသ့ၣ်တဖၣ်န့ၣ် ပှၤသ့န့ၢ်ဝဲအါဂီၢ်န့ၣ် TNLA တအီသုးမုၢ်ဒိၣ်သ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤနီၤ. ခဲအံၤန့ၣ် တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါအဝ့ၢ်န့ၣ် ဖဲယိၤဒိၣ်ကလံၤစိးလၢဘၣ်ဃးလၢ TNLA ထီၣ်သ့န့ၢ်ဝဲန့ၣ်နီၤ, အိၣ်ဝဲဒၣ် နၢ်စၣ်ဝ့ၢ်တဖျၢၣ်နီၤ, နၢ်စၣ် နၢ်ခၣ် မၤတိၣ် နၢမတူၣ် မၢလိၣ် ယဲၢ်ဖျၢၣ်နီၤ သ့န့ၢ်ဝဲ ခဲအံၤတဖျၢၣ်န့ၣ် ကိးဝဲလၢ မၢငီၣ်နီၤ, ဒီးမၢငီၣ်န့ၣ် သ့န့ၢ်ဝဲဝ့ၢ်ခဲလၢာ်န့ၣ် ဃုဖျၢၣ် ဘၣ်ဃးလၢ TNLA နီၤ, မ့မ့ၢ်လၢ NLD န့ၣ် သ့ဝဲဒၣ် နွံဖျၢၣ်ဃိးဖျၢၣ်က့နီၤ, ခဲလၢာ်ပှၤပာ်ဖှိၣ်ဃုာ်န့ၣ် ပှၤသ့န့ၢ်ဝဲဒၣ်ကီၢ်ပယီၤအဝ့ၢ်န့ၣ် ပၣ်ဃုာ်ဒီး စကဲ မကွ့ ဒီး ချင်းနီၤ, ခဲလၢာ်န့ၣ် ချင်းက့နီၤ ပၣ်ဒီးကရ့ၣ်နံၤန့ၣ် ခံဖျၢၣ်က့မးနီၤ, မ့ၢ်ပၣ်ဃုာ်ဒီးဝဲဒၣ် ကီၢ်သူလ့ၤပၢပြးလီၢ်ကဝီၤလၢသုးက့သၢန့ၣ် သ့ဝဲန့ၣ်မိၢ်မးနီၤ, မိၢ်ဒီးဝဲဒၣ် နၢ်သၣ်ကွ့မးနီၤ, မ့ၢ်ပာ်ဖှိၣ်ခဲလၢာ်န့ၣ် 20 ဘျဲၣ်လံမးနီၤ, တၢ်ကစီၣ်ပာ်ဖျါန့ၣ် 20 ဘျဲၣ်န့ၣ် မ့ၢ် 20 ပှဲၤဖျၢၣ်လၢသ့ၣ်ညါဘၣ်, ပာ်ဖျါယထံၣ်ဘၣ်န့ၣ် မ့ၢ်ဘီ 20 ကျော်နီၤ, မ့ၢ်ဒုးအဝဲဒၣ်ဟု စခန်းပေါင်းန့ၣ် 400 ဘျဲၣ်က့နီၤ, ကွဲးလၢ 400 ပှဲၤဆံးအါလၢသ့ၣ်ညါဘၣ်, ပသးတၢ်ပမၤဝဲဒၣ် 1027 မးနီၤ, 1027 အဝဲဒၣ် operation န့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် 400 ဘျဲၣ်, ဒီးဝ့ၢ်န့ၣ် ဖျၢၣ် 20 ဘျဲၣ်နီၤ, တၢ်ကစီၣ်ပာ်ဖျါအိၣ်တခါနီၤ, People's Spring မ့ၢ်လၢ NUG အတၢ်ကစီၣ်သန့မးနီၤ, ယဖးမ့ၢ်တထံၣ်အံၤနီၤ မ့ၢ်ဝဲလၢတၢ်ကစီၣ်လၢအမုာ်လီၤနီၤ, အဝဲအံၤန့ၣ် မ့ၢ်တဲပှၤတၢ်ကစီၣ်ဒီး ပက့ၤဆိကမိၣ်လၢပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်အံၤနီၤ, မၤသးဒ်လဲၣ်, လၢန့ၣ်ခီဒီးပှၤသ့ဝဲကွ့ၢ်ကွ့ၢ်နီၤ, တၢ်ကစီၣ်အိၣ်န့ၣ်ဒီးပတဲပၠးန့ၣ်နီၤ, ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် အဲၣ်ဒိးနၢ်ဟူဝဲလၢ ပှၤကညီသ့ဝ့န့ၣ်က့နီၤ, ယဆိကမိၣ်မးနီၤ, တၢ် comment ယၤအိၣ်မးနီၤ, ဝဲဒၣ်က့ဒီးပဆိကမိၣ်ယၤန့ၣ် ပဃုကွၢ်လဲၤလူၤ မ့ၢ်တနံၤညါတၢ်ဒုးကဲထီၣ်သုးက့ဖဲလဲၣ်နီၤ, လူၤကွၢ်လူၤကွၢ်တထံၣ်ဘၣ်နီၤ, ထံၣ်ဘၣ်လၢ ဒုး separate သုးက့လွံၢ်ဘၣ်န့ၣ် ဒုး separate ယလံ ဒုး separate ယပထံၣ်ယၤန့ၣ် ပတဲပၠးယလၢနီၤ, အဆိသးလၢကီၢ်ကရ့ၣ်ဝ့ၢ်န့ၣ် နကီၢ်ကရ့ၣ်ဝ့ၢ်န့ၣ် ဆိကမိၣ်ပှၤထီၣ်ကန့ၢ်နီၤ, ဘၣ်ထီၣ်ကန့ၢ်လီၤ အိၣ်တၢ်အိၣ်ကျဲစှၤယမးနီၤ, အစခန်းခိၣ်ကျဲမုၢ်သ့ၣ်န့ၣ် ပှၤထီၣ်ဆ့ၣ်နီၤန့ၢ်လံမးနီၤ, မ့ၢ် ဒီး တဲထီၣ်ဆ့ၣ်နီၤန့ၢ်နီၤ, နဒုၣ်ဒါန့ၣ် ဆှၢထီၣ်ဒီးအစ့ၢ်ကီးနီၤ မ့ၢ်ဟဲထီၣ်အါဘျီန့ၣ် စ့ၢ်ကီးန့ၣ် ဟဲကျဲလၢသုးက့နွံတပၤဝဲဒၣ်နီၤ, ဟဲန့ၣ်ဘၣ်ဒီးပှၤခးအီၤနီတဂၤဒီး ဟဲဆူနုာ်လီၤသးအါဘျီန့ၣ် ထီၣ်တန့ၢ်နီတဘၣ်နီၤ, ယဲၢ်ဝဲပာ်တရံးဒီးနၤလၢတၢ်လီၢ်ခံဘၣ်ဒီး နကဘၣ်စံၣ်ထီၣ်ဒီးနီၤ, အဝဲဒၣ် ဒ်သိးဆီနီၤဖးန့ၣ် တၢ်ကစီၣ်တဲဝဲခဲလၢာ်မးနီၤ, တဲဝဲဒၣ် သုးကျိၤန့ၣ် ပယီၤသုးကျိၤန့ၣ် ဟဲထီၣ်ဝဲ ဖးမးနီၤ, ဒ်သိးတၢ်ကစီၣ်ပာ်ဖျါန့ၣ် ပတဲလံမးနီၤ, ဘံယဲၢ် 300 ညါမးနီၤ, တၢ်တဲအကဲဝဲဒၣ် အထယမံၣ်မးနီၤ, အထယမံၣ်န့ၣ် ကဟဲလီၤဝဲလၢ အထယမံၣ်ထံခံန့ၣ် သုးကျိၤတဘိတဒၣ်, လၢအထယမံၣ် အထယထံကျိလၢထံထၣ်ပၤန့ၣ် ဟဲထီၣ်ဝဲတဘိ, ပှၤကျါန့ၣ် ဟဲထီၣ်လၢထံထၣ်ထံကျိပူၤန့ၣ် ကဟဲလၢချံလီၤမးနီၤ, တဟဲဝဲလၢအခီၣ်ဘၣ်, မ့ၢ်ကဟဲလၢ ဟဲထီၣ်လၢဃဲၣ်နံၤထံဂၤ, တဘျီတကးဒံးဘၣ်ဝဲတဘိန့ၣ် ပာ်တရံးဝဲလၢ သုးခိၣ်အဲၣ်စ့ဝါစ့အိၣ်ဝဲအလီၢ်ခံပၤန့ၣ်နီၤ, သုးခိၣ်အဲၣ်စ့ဝါန့ၣ် ပှၤကူၣ်ထီၣ်ဒီးလံန့ၣ် ပှၤပာ်တရံးလီၢ်ခံန့ၣ် အန့ၣ်အိၣ်လၢပှၤကျိၤပူၤန့ၣ် ကလၤက့ၤလၢပှၤ မ့ၢ်တၢ်ဒုးကဲထီၣ်ယဲန့ၣ်ဒီး ဘၣ်ဒိဝဲထံအိၣ်လၢဆိကမိၣ်နီၤ, ဒီးပယီၤန့ၣ် တၢ်ကစီၣ်ပာ်ဖျါန့ၣ် ပှၤတဲဝဲန့ၣ် နီၢ်ဝဲလံမးနီၤ, သိဝဲဒီး drone နီၤ, အ drone န့ၣ် တမ့ၢ်လၢ drone သိလၢပသိနီၢ်ဆိဘၣ်, drone န့ၣ် အကဲသးသိကဘီယူၤလီၤနီၤ, အနိလၢစဲးလဲၤလၢစဲးမးနီၤ, အကၠိမ့ၣ်ပိၢ်န့ၣ် ဖျၢၣ်ကဒိဆိကမိၣ်နီၤ, ဟးလူၤခးဝဲဒီး drone ယဲခံမးနီၤ, ခး drone န့ၣ် ခးလၢမုၢ်နၤခီနၤကၠိဒီး တမ့ၢ်လၢခးလၢမုၢ်ဆါခီနီၤ, နၢ်ဟူလၢဝဲဒၣ် အဘီမးဆဲးန့ၣ်ကျါန့ၣ်တဲဝဲနီၤ, ကန့ၣ်အဃိန့ၣ် တၢ်လီၢ်န့ၣ် ခ့ယုၢ်သုးကျိၤန့ၣ် မၤဂုၤလီၢ်ခံန့ၣ် သုတဲဝဲန့ၣ်မး, အန့ၣ်ဒ်သိးပတဲမး မ့ၢ်အမ့ၢ်တမ့ၢ်လီၤ တမ့ၢ်ပှၤကညီတၢ်ကစီၣ်ပှၤကလုာ်သန့န့ၣ် တဲနီတမံၤမး ခဲအံၤစ့န့ၣ်ထံၣ်ဘၣ်, အဂၤန့ၣ်ထံၣ်နီတမံၤဒံးဘၣ်နီၤ လၢတၢ်ကစီၣ်လၢ ခေတ်သစ် Media န့ၣ် တတဲဘၣ်မးနီၤ, ပနၢ်ဟူဘၣ်လၢနတဲလၢ အဘီမးဆဲးန့ၣ်ကျါန့ၣ်, ဒီး ပှၤတဲလၢကလဲၤနဘျုးဂၤက့မးနီၤ ပနၢ်ဟူဝဲန့ၣ်, ဘၣ်လၢ ဟးက့ၤဆ့ၣ်နီၤအီၤန့ၢ်ဝဲန့ၣ်ပှၤတၢၢ်နီၤ, အဝဲဒၣ်ပှၤထီၣ်ဆ့ၣ်နီၤန့ၣ်တလၢာ်ဒံးမးနီၤ ဆ့ၣ်နီၤန့ၣ်တခီပၤနီၤ ထံကျိန့ၣ်, အဝဲဒၣ်လၢဆီနီၤခီၣ်လၢနကပၤန့ၣ် ဘၣ်ဒီး အဝဲဒၣ်ဒုၣ်ဒါသုးမီၤစိရိၤန့ၣ် အိၣ်ဒံးမးနီၤ, ပှၤမ့ၢ်ထီၣ်ဆ့ၣ်နီၤန့ၣ်တခီပၤလၢမုၢ်ထီၣ်တပၤန့ၣ်, တၢ်အိၣ်မုၢ်ထီၣ်မုၢ်နုာ်ဘၣ်ဒီး အဝဲဒၣ် တမ့ၢ်မုၢ်ထီၣ်မုၢ်နုာ်ဘၣ်န့ၣ် ကမ့ၢ်ဝဲဒၣ်လၢ ထံခံဒီးထံထၣ်နီၤ ထံကျိန့ၣ် ကဟဲလီၤဝဲလၢ မုၢ်ထီၣ်တပၤန့ၣ် ကလီၤဝဲလၢမုၢ်နုာ်ပၤ, အဝဲဒၣ်ထံကျိန့ၣ် ကလီၤယဲန့ၣ်ညါမး, တကွၢ်လၢ မ့ၢ်ကွၢ်လၢဘၣ်ကွၢ်လၢမံၤဘိနီၤ, မ့ၢ်ကွၢ်လၢမံၤဘိတယၤဘၣ် အဝဲန့ၣ် တၢ်ကစီၣ်ပာ်ဖျါဝဲဒ်န့ၣ်အသိးဒီး ယတဲပျးဘၣ် ယမိၢ်ပၢ်သရၣ်သမါတနီၤန့ၣ်လီၤနီၤ, မ့မ့ၢ်လၢ ယိၤဒိၣ်ကလံၤစိးဒုးသ့န့ၢ်ဒီးဝ့ၢ်တဖျၢၣ်နီၤ, TNLA နီၤ, မ့မ့ၢ်လီၢ်ကၤဝ့ၢ်န့ၣ် ခါတယၤဝဲန့ၣ် လၢအဝဲဒၣ် 2024 လါ January တဘ့ၣ်မး ကိးပူၤန့ၣ် ဘၣ်ဒီးသ့ဝဲကန့ၢ်မးနီၤ, နကသ့ဝဲန့ၣ် ဒ်သိး ပသ့ၣ်ညါန့ၣ်မးနီၤ, ကမၤကယီကယီက့ၤန့ၣ် မၤတဘျီဃီန့ၣ် အတၢ်ကဘၣ်သံဒီးအဝဲဒၣ်ပှၤ ထံဂုၤကီၢ်ဂၤမးတဲမး တရူးကလုာ်ပာ်က့ၤန့ၣ် ကီၢ်ကၠီၣ်တဲၣ်ကလုာ်ပာ်ဃုာ်ယိာ်ဖဲန့ၣ် ပှၤလဲၤကဟံးထီၣ်က့ၤန့ၣ် ဟံးထီၣ်က့ၤတန့ၢ်ဘၣ်န့ၣ် တနီၤ တၢ်အိၣ်ထီၣ်ဒီးဖဲန့ၣ် တနီၤနီၤဟံးထီၣ်က့ၤန့ၢ်ဘၣ်အပျဲၢ်န့ၣ် အဝဲသ့ၣ်နာ်က့န့ၣ် အကဲဝဲဒၣ်ဟံးပှၤမၤအီၣ်ဆၣ်ကန့ၣ်က့မး ကန့ၣ်အဃိန့ၣ် အဝဲသ့ၣ်တလီၤဆီဘၣ်ကအိၣ်ခီၣ်သးမနုၤဒီး ပှၤမ့ၢ်အထီၣ်န့ၣ် မ့ၢ်သံဒီးဝံၤကန့ၣ်ဃီ ကန့ၣ်အဃိန့ၣ် အိၣ်တီၢ်ဒ်ကန့ၣ် ပှၤမၤဝဲလၢ မၤတဆူၣ်ဆူၣ်ဒီးတန့ၢ်က့ဘၣ် ကန့ၣ်အဃိ ကမၤကယီကယီကန့ၣ်မး ထီၣ်လၢန့ၢ်လီၤ အမ့ၢ်သံဃုာ်ဒီးပှၤနိုင်ငံခြားသား အခီပညီ အဓိကလၢတရူးန့ၣ် တရူးန့ၣ် အပှၤသံအါန့ၣ် အသးနမုၣ်ယိာ်န့ၣ် အဝဲတဲဒၣ် တဲဆါဝဲဒၣ်ဟံး NLD သုးသ့ၣ်တဖၣ်န့ၣ်ကလီၤနီၤ ခီပညီအပှၤသံမးတဲကန့ၣ်မး အပှၤသံဒီးတဲနပှၤသံ နပှၤဟီ မၤအီၣ်တၢ်ဆၣ်မး တဖံးတၢ်မၤလၢ scammer ဒီးနီၤ ပှၤတၢ်ကျါန့ၣ် ၡူရၣ်နၤ နမ့ၢ်ကနၣ်ထံန့ၣ် ၡူရၣ် မ့ၢ်ဖဲလဲၣ်တဖုဘၣ် ဖဲလဲၣ်တဖုကမၣ်န့ၣ် NLD န့ၣ် အိၣ်ခံဖုမးနီၤ အန့ၣ်မၤအီၣ်ဆၣ် scammer တဖု လၢဒုးက့ၤထံကီၢ်တဖု လဲၤသးကန့ၣ်နီၤ မ့ၢ်တဲတခါန့ၣ် က့ၤဘျးဒီးရွှေကုက္ကိုန့ၣ်နၤ တၢ်တခါဃီလီၤမးနီၤ ကန့ၣ်ဝဲလၢခါဒီး တၢ်ကစီၣ်တဟါလီၤမံၤ မ့ၢ်ဟါလီၤမး ယတဲပၠးလၢခံဘၣ်နီၤ အဘျါလိာ်သးန့ၣ် လီၤတံၢ်ကျါလံနီၤ လၢနပှၤမ့ၢ်ရှဲလဲၣ်လၢပှၤဟူထီၣ်လဲၣ် ပှၤကရှဲလဲၣ်ဒၣ်အိၣ်လီၤတံၢ်လီၤဝဲ ပတဲယၤန့ၣ်မးနီၤ ဒီးတၢ်ကစီၣ်ခဲလၢာ်န့ၣ်ပှဲၤလီၤနီၤ စံးဘျုးဘၣ်ကမိၢ်သရၣ်သမါလၢကွၢ်ယတၢ်ကစီၣ်အုးဆူၣ်လီၤကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်နီၤ လၢနံၣ်သီလါသီတနံၤညါအံၤ မ့ၢ်ဝဲဒၣ် 2024 နီၤ လါ January 1 သီန့ၣ် မ်မိၢ်ပၢ်သရၣ်သမါလၢပှၤကွၢ်ယတၢ်ကစီၣ်ဖိဂ့ၤန့ၣ် ပှၤဟီၣ်ခိၣ်ဖိကိးဂၤဒဲးနီၤ ကအိၣ်ဆူၣ်အိၣ်ချ့နီၤ လၢပှဲၤဝဲဒၣ်တၢ်ဂံၢ်တၢ်ဘါဒီး တၢ်အီၣ်ကုလၢပှဲၤနီၤ ဖဲ 2024 နံၣ်အတီၢ်ပူၤန့ၣ် မၤကအိၣ်ဘၣ်လၢတၢ်မုာ်တၢ်ခုၣ်အပူၤကွၢ်တက့ၢ်နီၤ ပဝဲဒၣ်ပကစၢ် သုးမုၢ်ဒိၣ်လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်က့ၤ ကမၤဂ့ၤန့ၢ်က့ၤဝဲတၢ်မၤနၢၤနီၤ ကမၤန့ၢ်က့ၤဝဲဒၣ်ပထံပကီၢ်တက့ၢ်န့ၣ်နီၤ မ့ၢ်ဒၣ်ယတၢ်ဆၢမုၢ်လၢ်ဒီးတၢ်ဆၢဂ့ၤဆၢဝါမိၢ်ပၢ်သရၣ်သမါကိးဂၤဒဲးန့ၣ်လီၤနီၤ တၢ်ဘျုးလီၤ တၢ်ဘျုး.